Okay, ဒီပုၢ်ဒီဝဲၢ် တနံၤညါဒီးဟါလၢအဂ့ၤနီၤ, ဘၣ်တဲကဒါလီၤလၢပအိၣ်တပၤဒီးဟါလၢအဂ့ၤ, သနာ်က့လၢဒီပုၢ်ဒီဝဲၢ် တနီၤနီၤအိၣ်ဒီးကမ့ၢ်ဝဲဒၣ်ဂီၤလၢအဂ့ၤနံၤလၢအဂ့ၤဒ်န့ၣ်, တၢ်ဂ့ၢ်တၢ်ကျိၤတၢ်ကစီၣ် တနံၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဟီဒီး ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤခံခါ, တၢ်ဂ့ၢ်တၢ်ကျိၤတၢတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးမၤနၢၤပျီဟီၣ်ကဝီၤ သုးမီၤစိရိၤလၢ နိၣ်ဒ့သုးကလၢၤလၢအဃ့ၢ်ပူၤဖျဲးအသးန့ၣ် အိၣ်ဝဲဒၣ်မ့ၢ်နီၤ. အဃိသတးဒီး တၢ်လူၤခးကဒါ တၢ်လူၤရှဲပျီကဒါဝဲန့ၣ် သုးမီၤစိရိၤသံကဒါဝဲဒၣ် 22 ဂၤ တၢ်ဂ့ၢ်တခါ, ဒီးပၣ်ဃုာ်ဒီးသုးခိၣ်စိ သုးခိၣ်သုးနၢ်သ့ၣ်တဖၣ်မ့ၢ်နီၤ. ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဒီးတၢ်မၤလၤကပီၤဝဲဒၣ် အဝဲဒၣ် DKBA မုၢ်နံၤ ဖဲလၢ DKBA ခွဲးထွက် လၢအမ့ၢ်ဝဲဒၣ် အဝဲဘိၤဘံၣ်တီခိၣ်ရိၣ်မဲဝဲနီၤ, ဘိၤဘံၣ်ခိၣ်တီခိၣ်ရိၣ်မဲဝဲတဖုန့ၣ် အဝဲဖဲတၢ်မၤဝဲဒၣ် အဝဲသ့ၣ်မၤလၤကပီၤဝဲ အနံၣ် 30 ပှဲၤထီၣ် DKBA မုၢ်နံၤန့ၣ် အဝဲတဲလီၤဝဲဒၣ်လၢ ဘၣ်ဃးဝဲဒၣ်ဒီး ပှၤဖီၣ်စုကဝဲၤ ဒီးပှၤကူးထီၣ်ကၤထီၣ် uniform န့ၣ် ကဘၣ်မ့ၢ်ပှၤလၢကဘၣ်တြီဆၢကမျၢၢ် ဒီးကဟုကယာ်ကမျၢၢ်တၢ်ဂ့ၢ်မ့ၢ်နီၤ. အဃိသတးဒီး အတၢ်ဂ့ၢ်တၢ်ကျိၤဒီးအတၢ်စံးတၢ်ကတိၤဒီးအတၢ်မၤသးခဲအီၤဒ်န့ၣ် လၢတၢ်ကစီၣ်ပူၤန့ၣ် ကဖျါဝဲဒၣ်ဒ်လဲၣ် ပကတဲပၠးက့ၤဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် ပကလဲၤဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်န့ၣ် တဲဝဲဒၣ်ဒ်အံၤမ့ၢ်နီၤ, မၤနၢၤပျီစခန်းသိမ်းတိုက်ပွဲမှာ လွတ်မြောက်နေသော စစ်ကောင်စီတပ်သားများ လိုက်လံရှင်းလင်းမှုအတွင်း ဗိုလ်မှူးအဆင့်အပါအဝင် 22 ဦးသေဆုံး. လၢမၤနၢၤပျီဟီၣ်ကဝီၤပူၤန့ၣ် သုးမီၤစိရိၤလၢ အဃ့ၢ်ဖျိးသ့ၣ်တဖၣ်လၢတၢ်မၤထီၣ်ရှဲပျီဝဲသုးကလၢၤဝံၤအလီၢ်ခံ အဝဲ သုးမီၤစိရိၤပှၤလၢအဃ့ၢ်ဖျိးသ့ၣ်တဖၣ် တၢ်လူၤခးကဒါဝဲသ့ၣ် တၢ်လူၤရှဲပျီကဒါက့ၤဝဲသ့ၣ်အဃိန့ၣ် အဝဲသ့ၣ်သံအါထီၣ်ကဒီးဝဲဒၣ် 22 ဂၤန့ၣ်လီၤ တဲဝဲဒ်န့ၣ်. ကီၢ်သူလ့ၤ နိုင်ငံ ဘၣ်တဲလၢကီၢ်သူလ့ၤမ့ၢ်နီၤ, ကီၢ်သူလ့ၤအုပ်ချုပ်နယ်မြေ KNU ဖားအံခရိုင် လမ်းပွဲမြို့နယ်ရှိ KNU ကရင်အမျိုးသားအစည်းအရုံး ဌာနချုပ်ဟောင်း မၤနၢၤပျီဒေသ ပွိုင့် 913 နိၣ်ဒ့စခန်းသိမ်းတိုက်ပွဲမှာ လွတ်မြောက်နေသော စစ်ကောင်စီတပ်သားများအား လိုက်လံရှင်းလင်းမှုတွင် ဗိုလ်မှူးအဆင့်တစ်ဦးအပါအဝင် 22 ဦး သေဆုံးခဲ့သည်ဟု KNLA ဘက်က ပြောပါသည်. ဘၣ်ဃးဝဲဒၣ်လၢကီၢ်သူလ့ၤတၢ်ပၢဟီၣ်ကဝီၤ လၢအမ့ၢ်ဝဲ KNU ဖၣ်အၣ်ကီၢ်ရ့ၣ် လူၢ်ပျဲၢ်ကီၢ်ဆၣ်အပူၤ လၢအမ့ၢ်ဝဲ KNLA သုးက့နီၣ်ဂံၢ် 7 တၢ်ပၢဟီၣ်ကဝီၤ KNU လီၢ်ခၢၣ်သးဝဲၤလီၢ်လီၢ်လံၤလၢအမ့ၢ်ဝဲမၤနၢၤပျီ အဝဲဒၣ်တၢ်လူၢ်ကစၢၢ်ထီၣ်ဒီးလၢအမ့ၢ်ဒၣ် ပွိုင့် 913 နိၣ်ဒ့ သုးမီၤစိရိၤသုးကလၢၤန့ၣ် တၢ်ဒုးဆၢကတီၢ်မီၤစိရိၤသုးလၢအဃ့ၢ်ဖျိးသ့ၣ်တဖၣ်န့ၣ် တၢ်လူၤရှဲပျီကွံာ်ဝဲ အဖၢမုၢ်ဝံၤအလီၢ်ခံ သုးမီၤစိရိၤအသုးခိၣ်ဒိၣ်စိတဂၤဒီးအပှၤ 22 ဂၤသံအါထီၣ်ဝဲန့ၣ် KNLA တပၤပာ်ဂၢၢ်ပာ်ကျၢၤဝဲဒၣ်န့ၣ်လီၤ တဲဝဲဒၣ်ဒ်န့ၣ်. ဒီးစဲးကွဲးကဒီးဝဲဒၣ်တၢ်ဂ့ၢ်ဒ်အံၤ ပြီးခဲ့သည့် ဒီဇင်ဘာလ 16 ရက်နေ့တွင် မၤနၢၤပျီဒေသ ပွိုင့် 913 နိၣ်ဒ့တပ်စခန်းကို ကရင်အမျိုးသားလွတ်မြောက်ရေးတပ်မတော် KNLA နှင့် တော်လှန်ရေးပူးပေါင်းတပ်ဖွဲ့တို့က တိုက်ခိုက်သိမ်းပိုက်မှုတွင် စစ်ကောင်စီတပ်သား 30 ကျော် ထွက်ပြေးလွတ်မြောက်နေခြင်းဖြစ်သည်. တၢ်ဂ့ၢ်အံၤမ့ၢ်ဒၣ်ဒ်အံၤ တဲဝဲဒၣ် ဖဲအပူၤကွံာ်လါဒံၣ်စဲဘၢၣ် 16 သီအနံၤန့ၣ် မၤနၢၤပျီ ပွိုင့် 913 နိၣ်ဒ့ မီၤစိရိၤသုးကလၢၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ် ထီၣ်ဒုးဖျိးဝဲဝံၤအဆၢကတီၢ်အခါန့ၣ် တၢ်သ့ၣ်ညါဘၣ်ဝဲဒၣ်လၢ မီၤစိရိၤအသုးန့ၣ် အဂၤ 30 ဘျဲၣ်ဃ့ၢ်ဖျိးပူၤဝဲဒၣ်န့ၣ်လီၤ တဲဝဲဒၣ်ဒ်န့ၣ်မ့ၢ်နီၤ. အဆိုပါ ထွက်ပြေးလွတ်မြောက်နေသူများကို တော်လှန်ရေးပူးပေါင်းတပ်ဖွဲ့က လိုက်လံရှင်းလင်းမှု လုပ်ဆောင်ရာတွင် ယနေ့နှင့် ယမနေ့နှင့် ယနေ့နှင့် ယနေ့ နှစ်ရက်အတွင်း ထိတွေ့တိုက်ပွဲ ဖြစ်ပွားခဲ့ရာ ဗိုလ်မှူးအဆင့်တစ်ဦး၊ ဗိုလ်ကြီးတစ်ဦး၊ စစ်ဗိုလ်မှူးတစ်ဦး၊ စစ်ဗိုလ်မှူး sorry စစ်ဗိုလ်ကြီးတစ်ဦးနှင့် တပ်ကြပ်ကြီးတစ်ဦး အပါအဝင် 22 ဦး သေဆုံးပြီး လက်နက် 23 လက် သိမ်းဆည်းရမိဟု KNLA တပ်မှူးတစ်ဦးက ကရင်သတင်းစဉ်ကို ပြောပါသည်. တၢ်ဂ့ၢ်န့ၣ်မ့ၢ်ဒ်အံၤ, ဖဲဆၢကတီၢ်ဖဲသုးမီၤစိရိၤအပှၤလၢအဃ့ၢ်ပူၤဖျဲးသးသ့ၣ်တဖၣ်အံၤန့ၣ် အဝဲသ့ၣ်ဃ့ၢ်ပူၤဖျဲးသးသုးကလၢၤဝံၤအလီၢ်ခံ တၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်လူၤကဝီၤက့ၤအဝဲသ့ၣ်ဒီးလူၤရှဲက့ၤအဝဲသ့ၣ်အဆၢကတီၢ်အခါန့ၣ် တၢ်ဘၣ်သဂၢၢ်တၢ်ခးလိာ်သး ကဲထီၣ်ကဒါဝဲန့ၣ်လီၤ. တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်အံၤအဖီခိၣ်န့ၣ် သုးမီၤစိရိၤတကပၤ ဗိုလ်မှူးတဂၤ, သုးခိၣ်ဝဲစိတဂၤ, ဒီးကသံၣ်သရၣ်သုးခိၣ်တဂၤ, ဒီးသုးသရၣ်သၢပျ့တဂၤ, ဒီးပၣ်ဃုာ်ဝဲဒီးပှၤခဲလၢာ် 22 ဂၤန့ၣ် သံကဒါဝဲဒၣ်ဒီး KNLA တပၤတၢ်မၤန့ၢ်အါထီၣ်ကဒီးဝဲဒၣ်တၢ်စုကဝဲၤ 23 ခိၣ်န့ၣ် KNLA ပှၤဘၣ်မူဘၣ်ဒါသုးခိၣ်တဂၤစံးဝဲဒၣ်န့ၣ်လီၤ. အဆိုပါတပ်မှူးကအတည်ပြုပါတယ်။ ဒီနေ့သတင်းနဲ့ နှစ်ယောက်ထဲမှာ စစ်ဗိုလ်ကြီးအဆင့် တစ်ယောက်ပါတယ်။ ဒီစစ်ဗိုလ်ကြီးတစ်ယောက်ပါတယ်။ သေတဲ့လူထဲမှာပေါ့နော်။ စစ်ဗိုလ်ကြီးတစ်ယောက်ပါသေးတယ်။ လွတ်မြောက်တဲ့အထဲမှာ လိုက်ရှင်းတာက ကုန်သလောက်ရှိပါပြီ။ ရှင်းလင်းမှုတွေတော့ လုပ်နေတုန်းပဲလို့ အတည်ပြုပါတယ်။ ဖဲလၢတၢ်လူၤရှဲပျီက့ၤဝဲဒၣ်တၢ်ဆၢကတီၢ်ယံာ်ဝဲခံသီကဒီးအတီၢ်ပူၤအံၤန့ၣ် တၢ်သ့ၣ်ညါဘၣ်ဝဲဒၣ်လၢသုးမီၤစိရိၤတကပၤန့ၣ် အသံဝဲ, မ့မ့ၢ်လၢအသံအကျါန့ၣ် ပၣ်ဃုာ်ဝဲဒၣ်ဒီးသုးခိၣ်သ့ၣ်တဖၣ်မ့ၢ်နီၤ, ဒ်သိးအဝဲမုၣ်ကီး အဝဲသုးအဗိုလ်မှူး ဒီးကသံၣ်သရၣ်သ့ၣ်တဖၣ်ဒီးသုးသရၣ်သၢဖျ့သ့ၣ်တဖၣ်ပၣ်ဃုာ်ဝဲလီၤ. ဒီးပနာ်စ့ၢ်ကီးလၢတဲဝဲသုးမီၤစိရိၤလၢအဃ့ၢ်ဖျိးတကပၤအံၤဒုး ပှၤလူၤရှဲပျီဒုးသံဘူးကလၢာ်လံ. သနာ်က့ ဆၢကတီၢ်ခဲအံၤလၢဟီၣ်ကဝီၤတၢ်ဘံၣ်တၢ်ဘၢအဂီၢ်န့ၣ် ပှၤလူၤရှဲပျီအါထီၣ်ကဒီးတၢ်လီၢ်ဘၣ်ဖၢန့ၣ်လီၤ. မန္တပျီဒေသ ပွိုင့် 913 နို့ဒ့ စစ်ကောင်စီစခန်းတွင် ချင်းများတပ်ရင်း ခမရ 338 အမြောက်တပ် 311 တပ်ရင်းနှင့် တပ်ရင်းနှစ်ခုမှာ တပ်ဖွဲ့ဝင်အင်အား စုစုပေါင်း အင်အား 60 ဦး ခြေချတပ်စွဲထားသော စခန်းတစ်ခုဖြစ်သည်။ တစ်ခုဖြစ်သည်။ အဆိုပါ ပွိုင့် 913 စခန်းသိမ်းတိုက်ပွဲမှာ ရတပ်မ 338 တပ်ရင်း၏ တပ်ရင်းမှူး ဒုဗိုလ်မှူးကြီး ဖြိုးသီဟနှင့် တပ်ကြပ်ကြီးအဆင့်တစ်ဦးအပါအဝင် စစ်ကောင်စီတပ်ဖွဲ့ဝင် ခြောက်ဦးကို အသက်ရှင်လျက် ဖမ်းဆီးရမိခဲ့သည်ဟု KNU က ပြောဆိုထားပါသည်။ တၢ်ဂ့ၢ်အံၤဒ်အံၤ တဲဝဲဒၣ် မၤနၢၤပျီ ဟီၣ်ကဝီၤလၢအမ့ၢ်ဒၣ် ပွိုင့် 913 န့ၣ် နိၣ်ဒ့သုးမီၤစိရိၤသုးကလၢၤအံၤန့ၣ် မီၤစိရိၤအသုးရ့ၣ်ခံဘ့ၣ်အပှၤလၢအမ့ၢ်ဝဲဒၣ် ခီၣ်ချ့သုးရ့ၣ် 338 ဒီး ကျိဖးဒိၣ်သုးကလၢၤသုးရ့ၣ် 311 အသုးရ့ၣ်ပာ်ဖှိၣ်ခံဘ့ၣ်အိၣ်ဆီလီၤသးအံၤ ပှၤနီၣ်ဂံၢ်ဒုးကအိၣ်ဝဲ 60 ဂၤဃၣ်ဃၣ်လီၤ. လၢတၢ်ထီၣ်မၤန့ၢ်က့ၤဝဲဒၣ် ပွိုင့် 913 သုးကလၢၤအဖၢမုၢ်အခါန့ၣ် သုးမီၤစိရိၤလၢအမ့ၢ်ဝဲဒၣ် ရတပ်မ ကိးဝဲဒၣ်လၢ ရတပ်မ 338 အသုးရ့ၣ်ခိၣ် အဝဲသုးရ့ၣ်ခိၣ်ခံတဂၤ လၢအမံၤမ့ၢ်ဝဲဒၣ်ဖျိသံဟၣ်နီၤ ဘၣ်တၢ်ဖီၣ်သမူချုးဝဲဒၣ်ဒီးသုးသရၣ်သၢပျ့တဂၤဒီးပှၤဃုဂၤဃီန့ၣ် တၢ်ဖီၣ်ချုးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လူၤရှဲပျီက့ၤဝဲဒၣ်ဟီၣ်ကဝီၤအဃိန့ၣ် သံအါထီၣ်ကဒီးဝဲ 20 မ့ၢ်နီၤ. အဝဲန့ၣ် တၢ်ဂ့ၢ်တခါ ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးလၢဘိၤဘံၣ်ခိၣ်အတၢ်ဂ့ၢ်မ့ၢ်နီၤ. အရပ်သားများကို အနိုင်ကျင့်သည့် လုပ်ရပ်အား ဆန့်ကျင်ရာ စစ်ကောင်စီနှင့် ပူးပေါင်းသော DKBA ဘိၤဘံၣ်ခိၣ် ပြော နီၤ. လၢတၢ်ကဘၣ်ထီဒါ ဒီးကဟုကယာ်ဝဲဒၣ် ကမျၢၢ်သ့ၣ်တဖၣ်လၢ တဲဝဲဒၣ် အဝဲအဂီၢ်န့ၣ် တၢ်ဂၢၢ်အဂီၢ်န့ၣ် တဲဝဲဒၣ်မ့ၢ်နီၤ, ဒီးပှၤလၢအမၤထီဒါကမျၢၢ် ဒီးပှၤလၢမၤအၢမၤသီကမျၢၢ် ပကဘၣ်ထီဒါအီၤစ့ၢ်ကီးန့ၣ် DKBA အပှၤလၢမၤသကိးတၢ်ဒီးသုးမီၤစိရိၤလၢအမ့ၢ်ဝဲဖးဘံၣ်ခိၣ်အဖှဲးန့ၣ် တဲဝဲဒၣ်န့ၣ်လီၤ. ဖးဘံၣ်ခိၣ်တဲလီၤဝဲဒၣ်န့ၣ်လီၤ တဲဝဲဒၣ် ဒီးတဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒ်အံၤမ့ၢ်နီၤ, အရပ်သားများအပေါ် အနိုင်ကျင့်သည့် လုပ်ရပ်များအား ဆန့်ကျင်ရာ ယနေ့ကျရောက်သည့် နှစ် 30 ပြည့် DKBA အဖွဲ့ တည်ထောင်ခြင်း နှစ်တွင် စစ်ကောင်စီ ပူးပေါင်းနေသည့် တိုးတက်သော ဗုဒ္ဓဘာသာ ကရင်အမျိုးသားတပ်မတော် DKBA ခေါင်းဆောင် ဗိုလ်ဘိခိၣ်က ပြောဆိုလိုက်သည်. လၢပှၤလၢအမၤထီဒါ မၤနၢမၤနးကမျၢၢ်သ့ၣ်တဖၣ်န့ၣ် ပကဘၣ်တြီဆၢ ဒီးဒုးအီၤလီၤ တဲဝဲဒၣ်, ပကဘၣ်တြီဆၢ ပကဘၣ်ပၢၢ်ဆၢအီၤန့ၣ်လီၤ. ပကဘၣ်ထီဒါအီၤန့ၣ် ဖဲတနံၤအံၤပှဲၤထီၣ်ဝဲဒၣ်အပူၤကွံာ်ဖဲမဟါက လါ December အသီ 30, sorry, လါ December 21 သီလၢအမ့ၢ်ဝဲဒၣ် DKBA တၢ်သူၣ်ထီၣ်ဝဲ အမုၢ်နံၤပှဲၤထီၣ်ဝဲအနံၣ် 30 အံၤန့ၣ် ဘၣ်ဃးဝဲဒၣ်ဒီး DKBA လၢအဝဲ တိုးတက်သော အဝဲ DKBA Karen Buddhist Army အပှၤတပၤမ့ၢ်နီၤ, အသုးခိၣ်လၢအမ့ၢ်ဝဲဖးဘံၣ်ခိၣ်န့ၣ် တဲလီၤဝဲဒၣ်တၢ်န့ၣ်လီၤ. ကရင်ပြည်နယ် ဖားအံမြို့နယ် ကျားအင်းပေါ်တမူ ဆရာတော်၏ ဘုန်းကြီးကျောင်းဝင်း ယနေ့နံနက် က ပြုလုပ်ခဲ့သည့် နှစ် 30 ပြည့် DKBA နေ့တွင် အဖွဲ့ခေါင်းဆောင် ဗိုလ်ဘိခိၣ် ကရင်ဘာသာဖြင့် ထိုသို့ ထည့်သွင်းပြောဆိုခဲ့ခြင်းဖြစ်သည်. လၢကညီကီၢ်စဲၣ်အပူၤ တၢ်သ့ၣ်ညါဝဲဒၣ်လၢအမ့ၢ်ဝဲ KNU ဖးအံၤကီၢ်ရ့ၣ် လၢအမ့ၢ်ဝဲဒၣ် sorry, KNU ဒူသထူၣ်ကီၢ်ရ့ၣ် ဖးအံၤကီၢ်ဆၣ် ဖဲဟီၣ်ကဝီၤတၢ်လီၢ်လၢအမ့ၢ်ဝဲ ကၠၤအ့ဘီဒီမူ အသီခါအဖၠၣ်ကရၢၢ်ပူၤန့ၣ် တၢ်မၤလၤကပီၤဝဲဒၣ် DKBA မုၢ်နံၤပှဲၤထီၣ်ဝဲအနံၣ် 30 အံၤန့ၣ် ဖဲန့ၣ်အခါန့ၣ် DKBA အဖှဲးလၢအမ့ၢ်ဝဲဖးဘံၣ်ခိၣ် တဲလီၤတၢ်စ့ၢ်ကီးလၢကညီကျိာ်စ့ၢ်ကီးန့ၣ်လီၤ. ဒီးတၢ်ကတိၤဖီခိၣ်န့ၣ် တဲဝဲဒၣ် ငါတို့တပ်ဖွဲ့တွေအနေနဲ့ ယူနီဖောင်းဝတ် လက်နက်ကိုင်ဆောင်တာဟာ ကိုယ့်ပြည်သူကို ကိုယ်အနိုင်ကျင့်ဖို့ မဟုတ်ဘူး။ လူထုကို အနိုင်ကျင့်တဲ့သူတွေကို စံရည်လည်း လူထုတွေ ထိခိုက်နစ်နာတာမျိုး မရှိဖို့ ချက်ချင်း ဆန့်ကျင်တွန်းလှန်မှာ ဖြစ်တယ်။ အရပ်သားတွေကို ထိခိုက်လာမယ့် ဘယ်လုပ်ရပ်မှမဆို ကိုယ့်အသက်နဲ့လဲပြီး ကာကွယ်ပေးဖို့ လိုတယ်ဟု ယနေ့အခမ်းအနားတွင် ပြောကြားသွားခဲ့ခြင်းဖြစ်သည်။ တဲဝဲဒၣ် ဖါဘံၣ်ခိၣ်တဲဝဲဒၣ်ဒ်လဲၣ်, ဘံၣ်ခိၣ်တဲဝဲဒၣ်ဒ်အံၤ တဲဝဲဒၣ်, ပဝဲဒၣ်ပဖှဲးပဆံအံၤန့ၣ် တဲဝဲဒၣ် ပကၤထီၣ် uniform အံၤန့ၣ် တမ့ၢ်လၢ ပကဘၣ်မၤနၢၤမၤဃီၣ်ပထံဖိကီၢ်ဖိကမျၢၢ်သ့ၣ်တဖၣ်ဘၣ်, ဒီးပတဘၣ်မၤထီဒါဝဲပကမျၢၢ်သ့ၣ်တဖၣ်ဘၣ်လီၤ. ပှၤလၢအမၤထီဒါထံဖိကီၢ်ဖိကလုာ်ဒူၣ်အစိ မၤထီဒါဝဲကလုာ်ဒူၣ်ဖိသ့ၣ်တဖၣ်န့ၣ် ပကဘၣ်ဂဲၤဆၢထၢၣ်တြီဆၢဒီးပၢၢ်ဆၢအီၤတဘျီဃီန့ၣ်လီၤ. ဒီးတၢ်လၢပဖီၣ်ထီၣ်စုကဝဲၤ ပကူပကၤထီၣ် uniform အံၤန့ၣ် တဘၣ်မ့ၢ်တၢ်လၢမၤဘၣ်ဒိဝဲဒၣ် ထံဖိကီၢ်ဖိကမျၢၢ်ဘၣ်ဒီး ပကဘၣ်ဂုာ်ကျဲးစၢးဟ့ၣ်လီၤပသးဒီးတြီဆၢကမျၢၢ်ဒီးလဲလိာ်သးသမူန့ၣ် ဖါဘံၣ်ခိၣ်တဲလီၤဝဲဖဲတၢ်မၤလၤကပီၤ DKBA အနံၤန့ၣ်လီၤ. အဆိုပါ အရပ်သားများကို ကာကွယ်ပေးရမှာဟု ပြောဆိုနေသည့် ဖါဘံၣ်ခိၣ် ဦးဆောင်သည့် DKBA အဖွဲ့သည် ကျားအင်းပေါ်တော်မူ ကျားအင်းပေါ်တော်မူ ဆရာသူအယောင် စုမဝါဒကို ခံယူ၍ အရပ်သားများအပေါ် အကြမ်းဖက်နှိမ်နင်းရေး လုပ်ဆောင်သည့် စစ်ကောင်စီနှင့် ပူးပေါင်းထားသည့် အဖွဲ့ဖြစ်သည်. ပှၤလၢအတဲလီၤတၢ်လၢအမ့ၢ်ဝဲဒၣ်နီၤ တၢ်ကဘၣ်ဂုာ်ကျဲးစၢးထီဒါဝဲဒၣ်ပှၤလၢမၤဆူၣ်မၤစိးကမျၢၢ်ဒီး တၢ်ကဘၣ်ဃုကယၤကမျၢၢ်လၢအမ့ၢ်ဝဲဖါဘံၣ်ခိၣ်တီခိၣ်ရိၣ်မဲဝဲဒၣ် အ DKBA အဖွဲ့တဖွဲ့အံၤန့ၣ် အိၣ်ဝဲဒၣ်လၢ ကျားအင်းပေါ်တော်မူအသီခါလၢ မ့ၢ်သီခါသူးသီခါဘျၣ် တၢ်ပၢအတၢ်ကဟုကယာ်အဖီလာ်ဒီး မ့ၢ်စ့ၢ်ကီးဝဲဒၣ်တၢ်ကရၢကရိတဖုလၢတၢ်မၤသကိးက့ၤတၢ်ဒီးသုးမီၤစိရိၤန့ၣ်လီၤ. အထူးသဖြင့် လက်ရှိ ကော့ကရိတ် ဖားအံ လိုင်းပိုင်းတွင် ဗိုလ်ဘံၣ်ခိၣ် ဦးဆောင်သည့် DKBA အဖွဲ့များက အာဏာသိမ်း စစ်ကောင်စီတပ်နှင့်အတူ ပူးပေါင်းဂိတ်ချ၍ လမ်းလုံခြုံရေးယူနေပြီး ဖြတ်သန်းသွားလာသူများကို စစ်ဆေး မုဒိမ်းကျင့် ထုရိုက်နှိပ်စက်တာ ပစ္စည်းလုဆောင်နေတာလည်း ရှိနေသည်. တၢ်ဂ့ၢ်ဝဲအံၤအဖီခိၣ်န့ၣ် ဆၢကတီၢ်ခဲအံၤ ကီးတရံးဒီးဖးအၣ်ကျဲအဘၢၣ်စၢၤ ဖါဘံၣ်ခိၣ်တီခိၣ်ရိၣ်မဲဝဲ DKBA အပှၤသ့ၣ်တဖၣ်န့ၣ် အိၣ်ဆီလီၤသဃဲၤအသးဒီးသုးမီၤစိရိၤဝံၤ ဆီလီၤဝဲတၢ်သမံသမိးဂိတ် ကမျၢၢ်လၢလ့ၣ်လိၤက့ၤထီၣ်သ့ၣ်တဖၣ်န့ၣ် သမံသမိးဝဲမၤဒၢၣ်မၤနးမၤတရီတပါ ယီၢ်တံၢ်မၤဒၢၣ် ဂုာ်န့ၢ်ဆူၣ်ဝဲကမျၢၢ်တၢ်သ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤ. တဲဝဲဒၣ် ထိုသို့ အရပ်သားများကို အကာအကွယ်ပေးရမည်ဟု ပြောဆိုနေသော ဗိုလ်ဘံၣ်ခိၣ်၏ DKBA အဖွဲ့ KNU ကရင်အမျိုးသားအစည်းအရုံး ထိန်းချုပ်နယ်မြေ သထုံခရိုင် တပ်မဟာ 1 ဖားအံမြို့နယ် ဝေရောကျေးရွာ စာသင်ကျောင်းရှေ့ ဒေသခံရွာသားများ ကန့်ကွက်သည့်အကြားမှာ ပြီးခဲ့သည့် စက်တင်ဘာလက ကျေးရွာတွင် စခန်းအခိုင်အမာ တည်ဆောက် စခန်းမှာ စတင်တည်ဆောက်ခဲ့ပါသည်. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ ပှၤလၢအတဲလီၤလၢကဘၣ်တြီဆၢကမျၢၢ်ဒီးကဘၣ်ဂုာ်ကျဲးစၢး အဝဲဂုာ်ကျဲးစၢးဟ့ၣ်လီၤသးသမူလၢကမျၢၢ်အဖီခိၣ်ဒီးကဟုကယာ်ကမျၢၢ်လၢအမ့ၢ်ဝဲဖါဘံၣ်ခိၣ်တီခိၣ်ရိၣ်မဲဝဲဒၣ် DKBA တဖုအံၤန့ၣ် အိၣ်ဝဲဒၣ်ဖဲကညီဒီကလုာ်စၢဖှိၣ်ကရၢ တၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဖးအၣ်ကီၢ်ဆၣ် ဝဲသုးက့တၢ သုးရ့ၣ်တၢ တၢ်ပၢဟီၣ်ကဝီၤဖဲန့ၣ်ဒီး တဘူးတယံၤဝဲဖဲန့ၣ်ဒီး တဲဝဲဒၣ် အိၣ်ဝဲဒၣ်ဖဲကိးဒၣ်လၢဝၣ်တြဲၣ် ဖဲန့ၣ်ဒီး ဖဲအပူၤကွံာ်အဆၢကတီၢ်န့ၣ် ဖဲဝၣ်တြဲၣ်ကၠိအကရၢၢ်ပူၤန့ၣ် အဝဲသ့ၣ်ဟဲဆီလီၤဝဲသုးကလၢၤ လၢတဲလီၤဝဲလၢကတြီဆၢကမျၢၢ်အဂီၢ်န့ၣ် အဖီခိၣ် ကဟုကယာ်ကမျၢၢ်န့ၣ် ဟဲဆီလီၤဝဲသုးကလၢၤ ဒီးတကးဘၣ်အမဲာ်ညါန့ၣ် မၤဂ့ၤထီၣ်ဝဲသုးကလၢၤသ့ၣ်တဖၣ်ဖဲန့ၣ်န့ၣ်လီၤ. ထိုစခန်းတည်ဆောက်ရာတွင်လည်း စစ်ကောင်စီကို ဆန့်ကျင်တော်လှန်နေသည့် နယ်မြေခံ KNU တပ်မဟာ 1 တာဝန်ခံရှိသူများနှင့် ညှိနှိုင်းတိုင်ပင်မှုမရှိခြင်းကြောင့် ပဋိပက္ခ ဖန်တီးရ တမင်ရည်ရွယ်ချက်သည့် သဘော စောင့်ကြည့် KNU ဘက်က တည်ပြုပြောဆိုထားပြီး နှစ်ဖက်ပစ်ခတ်တိုက်ခိုက်မှု အခြေအနေထိ ဖြစ်ပေါ်ခဲ့သည်. ဘၣ်ဃးလၢတၢ်ဂ့ၢ်ဝဲအံၤ တၢ်ဟဲဆီလီၤဝဲသုးကလၢၤဖဲဝၣ်တြဲၣ်ကၠိအမဲာ်ညါအပူၤကွံာ်န့ၣ် ပှၤလၢအတဲလီၤသးလၢကဟုကယာ်သုးကမျၢၢ်ဒီး ကလဲလိာ်အသးလၢကမျၢၢ်အဖီခိၣ် ကဟ့ၣ်လီၤသးသမူတဖုအံၤန့ၣ် အဝဲဒၣ်ဘၣ်ဃးပှၤတဖုန့ၣ် KNU သုးက့တၢတကပၤ ပှၤဘၣ်မူဘၣ်ဒါတကပၤန့ၣ် အဝဲသ့ၣ်တဟဲတၢၣ်ပီတၢၣ်ပီလိာ်သးဘၣ်. ဒီးတကးဘၣ်အမဲာ်ညါန့ၣ် အဝဲသ့ၣ်ဟဲဆီလီၤဝဲအကၠိကရၢၢ် သုးကလၢၤဖဲကၠိကရၢၢ်အပူၤဝံၤဒီး အဝဲသ့ၣ်ဒုးအိၣ်ထီၣ်ဝဲဒၣ်တၢ်သဘံၣ်သဘုၣ်လိၤလိၤ လၢအိၣ်ဒီးတၢ်တီၤလိၤလိၤအဖီခိၣ် ခီဖျိလၢအလီၢ်ခံအိၣ်ဒီးမီၤစိရိၤလံအဃိ, လၢတၢ်ဂ့ၢ်ဝဲအံၤအဖီခိၣ်န့ၣ် လၢ KNU တပၤကွၢ်ဝဲတၢ်အိၣ်သးအဖီခိၣ်အံၤဒီးတဘၣ်လၢၤဘၣ်ဒီး လၢတၢ်ဂ့ၢ်ခံခီခံပၤလၢအဖီခိၣ်တုၤလၢတၢ်ခးလိာ်သးပတီၢ်တကဲထီၣ်ဝဲဒၣ်န့ၣ်လီၤ. လၢကီၢ်ပံ ဘိဘံၣ်ခိၣ်, ဗိုလ်ဖါဘံၣ်ခိၣ် DKBA အဖွဲ့သည် ကြာအင်းပော်တော်မူဆရာတော်မှတဆင့် စစ်ကောင်စီ၏ အထောက်အပံ့ကို တရားဝင်ရယူနေပြီး စစ်ကောင်စီအတွက် လိုအပ်သည့်အကူအညီများကို ပူးပေါင်းဆောင်ရွက်ပေးမှုရှိနေ ချောင်းကြည့်လဲ ချောင်းကျော်လဲ KNU တပ်မဟာ 1 အဖွဲ့များနှင့် ထိတွေ့ရပ်ဆိုင်းမှုများ မကြာခဏဖြစ်ပွားခဲ့သည်ဟု KNU ဘက်ကဆိုပါသည်. ဒ်န့ၣ်အသိးစ့ၢ်ကီး တဲဝဲဒၣ် DKBA လၢအမ့ၢ်ဝဲဖါဘံၣ်ခိၣ်အပှၤသ့ၣ်တဖၣ်န့ၣ် အဝဲက့ၤပာ်အိၣ်က့ၤဝဲဒၣ်လၢ ကြာအင်းပော်တော်မူ အတၢ်ဟ့ၣ်ဆူၣ်နဲၣ်ကျဲ စုဒုၣ်စုတီၤဖီလာ်တကးဘၣ်အမဲာ်ညါဒီး လၢကြာအင်းပော်တော်မူ အတၢ်ရဲၣ်တၢ်ကျဲၤအဖီခိၣ်န့ၣ် အဝဲသ့ၣ်ဒိးန့ၢ်ဘၣ်ဝဲတၢ်တိစၢၤမၤစၢၤ တၢ်ကဟုကယာ်လၢသုးမီၤစိရိၤအအိၣ်လၢ တရားဝင် တၢ်မၤစၢၤအဖီခိၣ်လံန့ၣ်လီၤ. တကးဘၣ်အမဲာ်ညါန့ၣ်ဒီး ဆၢကတီၢ်ခဲအံၤ လၢသုးမီၤစိရိၤသ့ၣ်တဖၣ်မ့ၢ်လိၣ်ဘၣ်တၢ်မၤစၢၤတဘျီလၢ်လၢ်န့ၣ် အဝဲသ့ၣ်မ့ၢ်ပှၤတဖုလၢ ဘၣ်ဟူးဂဲၤသကိးဝဲဒၣ်ဒီးသုးမီၤစိရိၤဒီး မၤစၢၤဝဲသုးမီၤစိရိၤအဃိ ပှၤဃိထံတၢ်သ့ၣ်တဖၣ်ဒီး ပှၤဃုသ့ၣ်ညါဝဲဒီး ပှၤသ့ၣ်ညါထွဲတၢ်ဂ့ၢ်အံၤန့ၣ် လၢ KNU သုးက့တၢတကပၤအဘၢၣ်စၢၤစ့ၢ်ကီးဒီး အဝဲ KNU ပှၤသ့ၣ်တဖၣ်အဘၢၣ်စၢၤ တၢ်ဘၣ်ဂံာ်ဂုာ်ကဲထီၣ်ဝဲခဲအံၤခဲအံၤန့ၣ်လီၤ. ဖါဘံၣ်ခိၣ်က ကျွန်တော်နဲ့ အဝဲတဲဝဲဒၣ်ဒ်အံၤမ့ၢ်နီၤ ကဲထီၣ်စ့ၢ်ကီးလီၤ. ဒီးတကးဘၣ်အမဲာ်ညါန့ၣ် တၢ်ဂ့ၢ်ဝဲအံၤအဖီခိၣ် KNU သုးက့တၢဟီၣ်ကဝီၤလၢအမ့ၢ်ဝဲသုးက့ခိၣ် သုးခိၣ်လၢစီၤမ့ၣ်ထွဲအီၤဒ်န့ၣ် တဲအါထီၣ်ဝဲတၢ်ဂ့ၢ်ဒ်အံၤ, ဖါဘံၣ်ခိၣ်က ကျွန်တော်နဲ့ တော်တော်လေးရင်းနှီးတယ်, ဆက်ဆံရေးရှိပါတယ်, သူ့ကိုခေါ်တွေ့သေးတယ်, ခရိုင်ဥက္ကဋ္ဌနဲ့တွေ့ဖို့ခေါ်တယ်, သူမလိုက်ဘူး, သူမလိုက်ဘူး, နောက်ကျဘယ်ဟုတ်မလဲ, အခြေအနေကပိုဆိုးလာတယ်, သင်တန်းတွေဖွင့် စခန်းတွေအခိုင်အမာဆောက်လာတော့ အခြေအနေကိုနားလည်လိုက်ပြီ, သူလည်းပြောထားတယ်လေ, ပြောတယ် ကျွန်တော်တို့ကိုနင်တို့လာပစ်ရင် ငါတို့လည်း ကျွန်တော်တို့ကိုနင်တို့လာပစ်ရင်လည်း ငါတို့အဖွဲ့မှာလည်း မင်းတို့ကိုပြန်ပစ်မယ်လို့ဆိုပါတယ်, အဲ့ဒါကြောင့် ကျွန်တော်တို့ဘက်ကလည်း ချေမှုန်းရမှာပဲ, စည်းရုံးပြောဆိုလို့မရတာတော့ KNU တပ်မဟာ 1 ဗိုလ်မှူးချုပ် ဇော်မြင့်ထွေးက ယခုလိုကပြောပါတယ်. ဒီးတဲဝဲဒၣ်ဒ်အံၤမ့ၢ်နီၤ, တဲဝဲဒၣ်လၢသုးက့တၢ သုးက့ခိၣ်လၢအမ့ၢ်ဝဲသုးခိၣ်စီၤမ့ၣ်ထွဲအီၤတဲဝဲဒ်အံၤ, အီၤဒီးဖါဘံၣ်ခိၣ်န့ၣ် အဝဲသ့ၣ်ဖဲန့ၣ်ပနၢ်ဟူလၢအပူၤကွံာ်န့ၣ် တဲဝဲဒၣ်မ့ၢ်နီၤ, မ့ၢ်ပှၤလၢရ့လိာ်သးလီၤ, ဘူးဘူးတံၢ်တံၢ်လီၤ. ဒီးဘၣ်အံၤလၢအတၢ်ကတိၤလၢပှၤ interview တဲဝဲဒၣ်ပကိးလိာ်သးလၢခွါ လၢပကဲ KNU သုးအခါန့ၣ် ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ, အဝဲဒၣ် တၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်နီၤ, ပကိးထံၣ်လီၤအီၤလၢပကတဲသကိးတၢ်, ဒီးပကိးထံၣ်လီၤအီၤဒီးကီၢ်ရ့ၣ်ခိၣ်ပတီၢ်ဒၣ်လဲာ် ပကိးထံၣ်အီၤ ဘၣ်ဆၣ်သနာ်က့ အဝဲတတူၢ်ထံၣ်လိာ်အသးဘၣ်. လၢခံ ဒီးအဝဲတဲဝဲတချုးဘၣ်ဒ်န့ၣ်ဒ်ဒီး လၢခံဘၣ်ဆၣ်သနာ်က့မ့ၢ်ဝဲလဲၣ် တဲဝဲဒၣ်, အဝဲမၤဂ့ၤထီၣ်ဝဲအသုးတၢ်လီၢ်တၢ်ကျဲဒီးအတၢ်ပၢတၢ်ပြးတၢ်လီၢ်သ့ၣ်တဖၣ်ဝံၤ တဲဝဲဒၣ်မ့ၢ်နီၤ, တကးဘၣ်အမဲာ်ညါန့ၣ် တဲဝဲဒၣ်လၢ ပှၤမ့ၢ်ဟဲခးပှၤဒီးပကခးနသုလီၤန့ၣ်, ဒ်န့ၣ်အသိးစ့ၢ်ကီး ကြာအင်းပော်တော်မူအသီခါနာ်က့ ဟ့ၣ်ကူၣ်ဟ့ၣ်ဖးဒ်န့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ်အဃိ ပမၤတဘၣ်ဘၣ်ဒီး မ့ၢ်ဘၣ်ဒုးဒီးပကဘၣ်ဒုးစ့ၢ်ကီးလီၤန့ၣ်, ဒီးပဂုာ်ကျဲးစၢး ကိးထံၣ်အီၤလၢတၢ်မုာ်တၢ်ခုၣ်ဒီးပကတဲနၢ်ပၢၢ်လိာ်သးတတူၢ်လိာ်ဘၣ်အဃိ မ့ၢ်ဘၣ်ဒုးဒီးပဘၣ်ဒုးလီၤန့ၣ် သုးခိၣ်စီၤမ့ၣ်ထွဲ အဝဲတဲဝဲဒၣ်တၢ်ကစီၣ်စ့ၢ်ကီးန့ၣ်လီၤ. အဆိုပါ ဖါဘံၣ်ခိၣ်ဦးဆောင်သည့် ခွဲထွက် DKBA အဖွဲ့သည် ဖားအံမြို့နယ်ရှိ ကြာအင်းပော်တော်မူ ဆရာတော်၏ ဆုံးမဝါဒအောက်တွင် နေထိုင်တာက ကြာအင်းပော်တော်မူ ကျောင်းဝင်းဝန်းကျင်နှင့် တောင်ခြေတွင် ကျောင်းဝင်းဝန်းကျင်နှင့် တောင်ခြေတွင် စခန်းချနေထိုင်ခြင်းရှိသလို ကြာအင်းပော်တော်မူ၏ သာသနာလုပ်ငန်းများအတွက် လုံခြုံရေးလိုက်ယူပေးခြင်းရှိကြောင်းလည်း သိရှိရသည်. ဖါဘံၣ်ခိၣ်တီခိၣ်ရိၣ်မဲဝဲအဖှဲးသ့ၣ်တဖၣ်အံၤန့ၣ် အိၣ်ဝဲဒၣ်ဖဲ ကြာအင်းပော်တော်မူအသီခါတဒုန့ၣ် အဖၠၣ်ကရၢၢ်ပူၤဒီး တကးဘၣ်မဲာ်ညါအိၣ်ဝဲဒၣ်လၢသီခါ ပော်တော်မူလၢအမ့ၢ်ဃိာ်ဖိသီခါတဂၤန့ၣ် အတၢ်နဲၣ်စုနဲၣ်ကျဲအဖီလာ်ဒီး လၢဃိာ်ဖိသီခါတပၤအံၤ တဂၤအံၤ အတၢ်ကမၤလဲၢ်ထီၣ်ဟီၣ်ကဝီၤမ့ၢ်ဂ့ၤ လူၤမၤဘူၣ်မၤဘါ လူၤမၤလဲၢ်တၢ်လီၢ်တၢ်ကျဲသ့ၣ်တဖၣ် တၢ်ဟူးတၢ်ဂဲၤတဘျီလၢ်လၢ်န့ၣ် DKBA ဘံၣ်ခိၣ်အပှၤသ့ၣ်တဖၣ်ဟံးန့ၢ်ဝဲတၢ်ဘံၣ်တၢ်ဘၢန့ၣ်လီၤ. စစ်တပ်အာဏာမသိမ်းခင်ကာလက မြန်မာစစ်တပ်နဲ့ စစ်တပ်၏ လက်အောက်ခံ နယ်ခြားစောင့်တပ် BGF ကို ပြန်လည်ဆန့်ကျင်ပစ်ခတ်တိုက်ခိုက်မှုများ ပြုလုပ်ခဲ့သောပြီး အာဏာသိမ်းပြီးနောက်ပိုင်း ကြာအင်းပော်တော်မူ ဆရာတော်အကောင်က ဆိုးဝါးဝါဒကို ခံယူတာ တပ်အင်အား ပြန်လည်ဖွဲ့စည်းထားသည့် အဖွဲ့တစ်ဖွဲ့လည်း ဖြစ်သည်. တၢ်ဂ့ၢ်ဝဲအဖီခိၣ် ဖဲလၢသုးမီၤစိရိၤတဟံးတၢ်စိတၢ်ကမီၤဒံးဘၣ်အခါန့ၣ် တဲဝဲဒၣ်မ့ၢ်နီၤ, ဖဲန့ၣ်အခါန့ၣ် မီၤစိရိၤအစုဒုၣ်စုတီၤအဖီလာ် အဝဲသုးလၢအအိၣ်ခိးကီၢ်ဆၢ BGF သ့ၣ်တဖၣ်ဒီး အဝဲဒၣ် ဖးဘံၣ်ခိၣ်အပှၤသ့ၣ်တဖၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲန့ၣ်လီၤ. တၢ်ခးလိာ်သးဝံၤ တတီၤဝံၤဒိၣ်ဒိၣ်ဝံၤအလီၢ်ခံဖဲန့ၣ်ဝံၤန့ၣ် တၢ်သ့ၣ်ညါဘၣ်ဝဲဒၣ်လၢ ဖဲမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံ တၢ်အိၣ်သးအဖီခိၣ်ဒီး ဘံၣ်ခိၣ်အပှၤသ့ၣ်တဖၣ်က့ၤနုာ်လီၤဝဲဒၣ်လၢ အဝဲကၠါအ့ပီၤဒီးမူတဂၤန့ၣ် အတၢ်ပၢတၢ်ပြးအတၢ်အိၣ်တၢ်ဆိးအလီၢ်ဖၠၣ်ကရၢၢ်ပူၤဒီး က့ၤမၤဂ့ၤထီၣ်က့ၤဝဲသုးတဖၣ်အသုးတၢ်န့ၣ် မ့ၢ်ဝဲဒၣ် ဒုးအိၣ်ထီၣ်ဝဲသုးတၢ်ဟူးတၢ်ဂဲၤလၢအသီတဖုန့ၣ်မ့ၢ်ဝဲဒၣ်စ့ၢ်ကီးန့ၣ်လီၤ. အလၣ်တူၣ် ဆိုစံမၠၣ်ဒေသရှိ ဗိုလ်မှူးကြီးစောစတီး ဦးဆောင်သည့် ဒီမိုကရေစီအကျိုးပြုကရင်တပ်မတော် DKBA တပ်ဖွဲ့အနေဖြင့်လည်း ယနေ့ကျရောက်သည့် နှစ် 30 ပြည့် DKBA နေ့ကိုလည်း စစ်ရေးပြအခမ်းအနားလည်း ပြုလုပ်ကျင်းပခဲ့ပါသည်. တကးဒံးဘၣ်စ့ၢ်ကီးလၢ DKBA လၢဘၣ်တၢ်တီခိၣ်ရိၣ်မဲအီၤလၢ ဘိၣ်စတံတကပၤနာ်က့စ့ၢ်ကီး ဖဲ DKBA အမုၢ်နံၤပှဲၤဒၣ်နံၣ် 30 န့ၣ် ဖဲစိၤစံမၠၣ် အဝဲၤလီၢ်န့ၣ် ဘၣ်တၢ်မၤလၤကပီၤစ့ၢ်ကီးဝဲဒၣ်မုၢ်နံၤမုၢ်သီဖဲန့ၣ်လီၤ. ပမ့ၢ်က့ၤကွၢ်ကဒါ အတၢ်ခံဖုတၢ်ဟူးတၢ်ဂဲၤမ့ၢ်နီၤ သနာ်က့န့ၣ် တချုးလၢပကလဲၤဝဲလၢတၢ်ဂ့ၢ်ဝဲဘၣ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်တစဲး, အဝဲပူၤပံၣ်န့ၣ်လၢညါန့ၣ် အဝဲမ့ၢ်ပှၤတဂၤလၢ အဟ့ၣ်လီၤသးလၢတၢ်ပၢၢ်ဆၢအပူၤ မ့ၢ်ပှၤလၢလီၤတံၢ်လီၤဆဲးလီၤ. ဒီးမ့ၢ်ပှၤလၢ အကဲဝဲ KNU KNLA အပှၤလီၤ, ပှၤသုးက့တၢလီၤ. ဘၣ်မနုၤဃိလၢအတၢ်လီၤဖးအိၣ်ထီၣ်လဲၣ်န့ၣ် တၢ်ဂ့ၢ်န့ၣ် အဝဲလၢယသ့ၣ်ညါထွဲန့ၣ် ဒ်အံၤ, ဖဲန့ၣ်အခါန့ၣ် ခီဖျိလၢပဝဲကညီခိၣ်နၢ်သ့ၣ်တဖၣ်န့ၣ် တၢ်ဒိၣ်စိ တၢ်ဟ့ၣ်တၢ်ခွဲးတၢ်ယာ် တၢ်ဒိၣ်စိလၢတၢ်ဘူၣ်တၢ်ဘါလၢတဘၣ်လီၢ်ဘၣ်စးဘၣ် လီၢ်ခၢၣ်သလၢၣ်အဃိဒီး ကဲထီၣ်ဝဲတၢ်လီၤဖးန့ၣ် ယတဲဘူၣ်လီၤ. ဘၣ်မနုၤဃိလဲၣ် ဖဲန့ၣ်အခါန့ၣ် ပှၤမၤဝဲဒၣ်ဘူၣ်ကထ့ၣ်အဆၢကတီၢ်တဘျီနီၤ, ဖဲန့ၣ်အခါန့ၣ် ဘၣ်ဝဲဒၣ်လၢပှၤကဲသုးမၤနၢၤပျီအစိၤအခါန့ၣ် ပှၤလၢတီခိၣ်ရိၣ်မဲခိၣ်နၢ်အါန့ၣ် မ့ၢ်ဒၣ်ပှၤလၢခရံာ်ဖိတပၤ ပတဲသ့ စန့သ့ တနွံကန့ၢ်သ့အါ, မ့မ့ၢ်လၢသုးဖိတပၤန့ၣ်ဒုး အါလၢပှၤဗုဒ္ဓဘာသာ ပတဲလိၤလိၤ ဘၣ်ဆၣ်အါ, နကဲသုးခိၣ်သုးနၢ်နာ်အံၤ နပျဲၢ်မ့ၢ်တအိၣ်ဘၣ်န့ၣ် နကွံာ်သးလီၤ. ဒီးဖဲန့ၣ်အခါန့ၣ် ပှၤမ့ၢ်မၤဝဲဒၣ် တၢ်အိၣ်သးန့ၣ်နီၤ ပဝဲန့ၣ်ပဒိၣ်ထီၣ်ဘၣ်ဖဲန့ၣ် ပသ့ၣ်ညါ ပှၤမ့ၢ်မၤဝဲဒၣ်ပှၤတနီၤန့ၣ် ပျီဖဲနီၤ အိၣ်မုာ်ဆ့ၣ်မုာ်ဂီၤ ဟးဆါအီၣ်ကိၣ်လၢကျဲကပၤလီၤ. မ့ၢ်န့ၢ်ထီၣ်ဒီးသုးခိၣ်သုးနၢ်ဖိလံၤဖိမါလီၤန့ၣ် ပာ်ကဖၢလၢသးတထံၣ်န့ၣ် တုၤဒၣ်လဲာ်လၢကွၢ်က့ၤသုးဖိသုးမံၤတသ့လၢၤဘၣ်နီၤ, ယတဲဒ်န့ၣ် ကသ့ၣ်ညါလီၤသးအိၣ်ဘျုးဂၤညါ, ဒီးတဘျီဃီန့ၣ် ပှၤပာ်ကဖၢဒီးထံၣ်ဆံးက့ၤသုးဖိသ့ၣ်တဖၣ်ဒီးတူၢ်ဘၣ်တၢ်, ဒီးလၢအီၣ်ဘၣ်တနီၤန့ၣ် အီၣ်ဘၣ်လီၤ, လၢတအီၣ်ဘၣ်ဘၣ်တအီၣ်ဘၣ်ဘၣ်လီၤ. လၢတၢ်ဂ့ၢ်ဝဲန့ၣ်အဖီခိၣ်တၢ်ကဲထီၣ်သးဖဲန့ၣ် တပတီၢ်တၢ်ဂံၢ်စံးဘါစၢ်အိၣ်ဝဲလၢပကညီတကပၤဖဲန့ၣ် ခီဖျိလၢဂံၢ်ဝီခွဲးယာ်ထံရူၢ်ကီၢ်သဲးတၢ်အိၣ်သး, ဒီးဖဲန့ၣ်ဝံၤအဆၢကတီၢ်န့ၣ် ပကတဲယၤလဲၣ် တၢ်ဒူၣ်တၢ်ဆၢစ့ၢ်ကီးအိၣ်ဝဲဒၣ်လၢဗုဒ္ဓဘာသာဒီးခရံာ်ဖိအဘၢၣ်စၢၤစ့ၢ်ကီးလီၤ. ပမ့ၢ်တဲနီၤ ဖဲန့ၣ်အခါန့ၣ် မ့ၢ်တဲန့ၣ် ယအိၣ်ဖဲသ့ၣ်စဲးခါန့ၣ် ယဲဒၣ်န့ၣ် ယပၢ်စ့ၢ်ကီးဝဲဗုဒ္ဓဘာသာလီၤ. ဘၣ်ဆၣ်သနာ်က့တၢ်ကဲထီၣ်သးတၢ်အိၣ်သးဝဲအံၤန့ၣ် DKBA န့ၣ် အဝဲ တချုးလၢကဲထီၣ်သးဘၣ်ဆၢကတီၢ်မ့ၢ်နီၤ. လၢန့ၣ်အမဲာ်ညါန့ၣ် တကးဘၣ်အမဲာ်ညါ ခီဖျိလၢပှၤကမၤဝဲဘူၣ်ကထ့ၣ်န့ၣ် ပှၤဘါသီခါဖိသ့ၣ်တဖၣ်ဘၣ်သးလဲၤဝဲ, မ့ၢ်ကဘၣ်သးလဲၤန့ၣ် အိၣ်ခိးဝဲချံသ့ၣ်တဖၣ်န့ၣ် တၢ်တဟ့ၣ်အခွဲးဘၣ်, မ့ၢ်တချုးဘၣ်ကဘၣ်လဲၤလၢဆိလၢန့ၣ်, မ့ၢ်ကဘၣ်လဲၤဆိလၢပှၤဖျီသး ပှၤ birthday ဧါ ပှၤဘါယွၤ လဲၤသးဒ်န့ၣ်အဖီခိၣ်ဒီးတၢ်သးဆါန့ၣ်ဟဲထီၣ်ဝဲဒၣ် ကယီကယီလၢတၢ်တူၢ်ဘၣ်အဖီခိၣ်, ဘၣ်မနုၤအဃိလဲၣ် တၢ်ပၢၢ်ဆၢအဂံၢ်ထံးစးထီၣ်လၢဘၣ်အူကၠံပာ်ဖှိၣ်ဝဲဒၣ်န့ၣ် ဒူသထူၣ်ကီၢ်ရ့ၣ်န့ၣ် ပှၤဘါသီခါအါကတၢၢ်လီၤ. ဖဲန့ၣ်အခါန့ၣ် အဝဲ ဗုဒ္ဓဘာသာအဖှဲးမ့ၢ်ဂ့ၤ ဒီးထံတၢ်ဆွ့ဟီၣ်ကဝီၤကီၢ်ခီသ့ၣ်တဖၣ်ပာ်ဖှိၣ်သးဝဲန့ၣ် တၢ်ပၢၢ်ဆၢကျဲ, ဖဲန့ၣ်ဒီးခီဖျိလၢဖဲန့ၣ်န့ၣ် ပကတဲလၢခိၣ်နၢ်တနီၤနီၤန့ၣ် တၢ်ကူၣ်ဘၣ်ကူၣ်သ့လၢပှဲၤ တၢ်သ့ၣ်ညါနၢ်ပၢၢ်စှၤအဖီခိၣ်အဃိဒီးကဲထီၣ်သးဒ်န့ၣ်လီၤ. သုးဖိလၢတူၢ်ဘၣ်တၢ်သ့ၣ်တဖၣ်န့ၣ် ဖဲတၢ်သးတမုာ်အိၣ်ဘၣ်. လၢတၢ်ဂ့ၢ်ဝဲန့ၣ် တၢ်အိၣ်သးအဖီခိၣ်န့ၣ် မီၤစိရိၤတကပၤန့ၣ် သ့ၣ်ညါဝဲဒၣ်တၢ်အိၣ်သးဝဲအံၤ ပမ့ၢ်ဘၣ်ထီၣ်ဒုးဒီးပသုးဂံၢ်ဘါန့ၣ် ပဒုးတန့ၢ်ဘၣ်မၤနၢၤပျီအံၤ, အဃိဒီးပဘၣ်ဟူးဂဲၤဝဲဒၣ်လၢ ဘူၣ်ဘါသနၢၣ်မ့တမ့ၢ်ဒီး ထံရူၢ်ကီၢ်သဲးအတၢ်ဟူးတၢ်ဂဲၤလီၤန့ၣ် ဖဲန့ၣ်ပျၢ်လီၤဝဲဒၣ် ဘာသာရေးသမား, ပျၢ်လီၤဝဲဒၣ် ဘာသာရေးသမား န့ၣ် ခံဒူၣ် ခီပညီနုာ်လီၤဝဲဒၣ်လၢ ဗုဒ္ဓဘာသာ ဒီးခရံာ်အဘၢၣ်စၢၤ, ဒီးဖဲန့ၣ်န့ၣ် ဒုးအိၣ်ထီၣ်ဝဲတၢ်သဘံၣ်သဘုၣ်ကယီကယီလီၤဒ်န့ၣ် တၢ်သူၣ်ဆါသးဆါ တၢ်သူၣ်ဖးသးဖးအိၣ်လီၤ. ဒီးပမ့ၢ်ကွၢ်လၢ DKBA တကပၤ တၢ်ခွဲးထွဲက့ၤအသးဖဲန့ၣ်လီၤဒ်န့ၣ် အဝဲသ့ၣ် အတၢ်ယူၤစးကဒါသးဖဲန့ၣ်ဒီး ပှၤက့ၤဝဲဒီဒူၣ်လီၤ. ပှၤက့ၤဝဲတစှၤဘၣ်ဖဲန့ၣ်န့ၣ် ပှၤက့ၤလီၤ သုးသ့ၣ်စဲးတကဝီၤဒီး ပှၤက့ၤဒီဒူၣ် သနာ်က့တနီၤနီၤက့ၤ, ဒီးပှၤက့ၤအကျါန့ၣ် တမ့ၢ်ထဲပှၤဘါသီခါ ပှၤခရံာ်ဖိနာ်က့က့ၤပာ်ယဲ, ဒီးသုးတနီၤနီၤန့ၣ် ဖဲန့ၣ် ကၠိထါပှၤလူၤဖီၣ်ဝဲလီၤ. ပှၤလူၤဖီၣ်ဝဲဒီးတနီၤဟဲကဲသုးတမုာ်ဘၣ်ဒီးက့ၤအိၣ်တနီၤက့ၤ လၢအိၣ်တနီၤအိၣ်ဒ်န့ၣ်အဖီခိၣ် ဒီးဖဲန့ၣ်အခါဒီး ခိၣ်နၢ်တဖၣ်န့ၣ် တၢ်ပီၢ်ယၢ် ခိၣ်နၢ်လၢအဆိကမိၣ်တၢ်တုၤတဖၣ်န့ၣ်အီၤဒ်န့ၣ် အိၣ်ဒီးသးတၢ်ပီၢ်ယၢ်ဒီးဆိကမိၣ်က့ၤဝဲအီၤ တၢ်အံၤဒုး ပမ့ၢ်မၤလၢအဆူၣ်တကကိးဆူၣ်ဒုး ကကဲထီၣ်တၢ်လီၤမုၢ်လီၤဖးလီၤန့ၣ် ဒီးပှၤထုးသဒၢက့ၤဒီးပှၤပျဲက့ၤဝဲဒၣ်မၤနၢၤပျီဟီၣ်ကဝီၤ မ့မ့ၢ်ခိၣ်နၢ်လၢ မ့ၢ်ဘျီလံဘျီစါဘၣ်န့ၣ် ချ့မးတဘျီဃီန့ၣ် လၢဝ့ၢ်မဲၢ်စီး လၢဒၢးတူၢ်ဒီးကူဒီးကါစံၣ်လံ စံၣ်လီၤမးပ့ၤလီၤ. လဲၤအိၣ်တုၤဖဲလဲၣ်သ့ၣ်မး လၢခိၣ်နၢ်ဒိၣ်ခိၣ်နၢ်ထီဖိလံၤဘၣ်န့ၣ် တလ့ၣ်ဟံၣ်ဒိၣ်ဟံၣ်သီဘၣ်န့ၣ် ပှ့ၤဘၣ်ဟီၣ်ခိၣ်လၢယိၤကီၢ်မနုၤကီၢ်ဘၣ် စံၣ်ဆိလၢပှၤမဲာ်ညါလၢကၠီ ဝံၤမးလီၤဒ်န့ၣ် တုၤလၢတၢ်လီၤဖးပြါထီၣ်ဝံၤလီၤဒ်န့ၣ် ဟံးက့ၤဝဲတၢ်ခွဲးတၢ်ယာ်တစဲးတစဲးလီၤဒ်န့ၣ် ဟဲက့ၤနုာ်လီၤလၢပှၤကဆိးဒ်န့ၣ်အိၣ်မးနီၤ. အဝဲန့ၣ်ပတဲန့ၣ် ပှၤလၢလဲၤခီဖျိဘၣ်သ့ၣ်ညါဝဲလီၤ. တမ့ၢ်လၢခံးလၢကီၢ်ချၢခံဘၣ်ဖဲန့ၣ်အခါန့ၣ် ဒီးအဃိန့ၣ် ဖဲန့ၣ်အခါန့ၣ် DKBA န့ၣ် ကဲထီၣ်သး DKBA ကဲထီၣ်သးဆၢကတီၢ်ခါန့ၣ် ပယီၤန့ၣ် အဝဲစံယိၤတၢ်သ့မး တစံယိၤဝဲတဘျီဃီလၢ တၢ်ဂ့ၢ်ဘၣ် ခီပညီတဲဝဲဒၣ်တၢ်လၢ ဗာအူကၠံတၢ်ဒုးအိၣ်ထီၣ်သုးန့ၣ် တဲဝဲဒၣ်မ့ၢ်ဝဲဒၣ်တၢ်ကမၤန့ၢ်မၤထံကီၢ်လီၤ. ဘၣ်ဆၣ်သနာ်က့ ခီဖျိလၢတၢ်ဆီၣ်သနံးလၢတၢ်ဘူၣ်တၢ်ဘါအံၤန့ၣ် တဘၣ်ထွဲဘၣ်ဃးဝဲဒၣ်ဒီးတၢ်ဒုးတၢ်ယၤဘၣ်အဃိန့ၣ် ပကဘၣ်ခိၣ်နၢ်တဖၣ်မၤတဘၣ်လီၤဘၣ်လီၤ. အဃိန့ၣ် သုကဘၣ်ပာ်ဖှိၣ်ထုးဖှိၣ်သုသးလီၤ. ဖဲန့ၣ်အခါန့ၣ် ပမ့ၢ်တဲသုးက့တၢတစးန့ၣ် သုးက့တၢဒူသထူၣ်ကီၢ်ရ့ၣ်တဘ့ၣ်န့ၣ် DKBA လၢလိာ်ညီ ပမ့ၢ်တဲန့ၣ် DKBA လၢ စးထီၣ်ဝဲလၢသုးက့ယဲၢ်တၢ်ပၢ ဖၣ်ပူၣ်ဆၢလး စးထီၣ်ဖဲ တၢ်တပၣ်နလ့ဖိတၢ်လီၤတုၤလၢဝဲဒၣ် တလၢၤကီၢ်ဆဲးလၢမီၣ်လမၠဲၣ်ပၢ်န့ၣ် DKBA ပြးနီၤ ဖဲန့ၣ် သုးက့ဃုအီၣ်ကဝီၤ DKBA တီ နမၤန့ၢ်လၢၤဘၣ်. ဒီးဘၣ်မနုၤအဃိလဲၣ် လၢခံလီၤဒ်န့ၣ် တုၤလၢအဝဲသ့ၣ်က့ၤအကျါန့ၣ် ပကတဲလဲၣ် တၢ်သူၣ်ဆူၣ်သးဂဲၤအိၣ် ဘၣ်ဆၣ်သနာ်က့ တၢ်နၢ်ပၢၢ်ထံရူၢ်ကီၢ်စဲၣ်အကျိၤအကျဲတအိၣ်ဘၣ်. ဒီးဖဲန့ၣ် မီၤစိရိၤန့ၣ် ဟ့ၣ်ဝဲသ့ၣ်တၢ်ခွဲးတၢ်ယာ်လၢမုၢ်ကျိၤဝဲၤကွာ် ဟ့ၣ်ဝဲသ့ၣ်တၢ်ခွဲးတၢ်ယာ်လၢဖံးအီၣ်မၤအီၣ် လၢမုၢ်ကျိၤဝဲၤကွာ်တကပၤလီၤ. ဘၣ်ဆၣ်သနာ်က့ လၢကူၣ်သ့ပီညါတကပၤန့ၣ် တလဲၤထီၣ်လဲၤထီဘၣ်အဃိဒီး ပှၤဂဲၤဒၣ်ဝဲသ့ၣ်ကယီကယီကယီ, ဒီးဖဲန့ၣ်အခါန့ၣ် တၢ်လၢမီၤစိရိၤအတၢ်တီၢ်ဘၣ်တီတီလၢကမ့ၢ်ဝဲဒၣ်တၢ်လၢကမၤလီၤပြံလီၤပြါပပှၤကလုာ်အံၤလီၤ. လၢတၢ်ဂ့ၢ်ဝဲအံၤအဖီခိၣ်ဒီးလီၤဖးဝဲဒၣ် လီၤဖးဝဲဝံၤဒီးလၢခံန့ၣ် မီၤစိရိၤန့ၣ် ထုးဖးကဒီးဝဲဒၣ် ထုးဖးကဒီးဝဲဒၣ် DKBA ဒီး အဝဲ BGF လီၤဖးကဒီး DKBA ဒီး BGF လီၤဖးကဒီး DKBA ဒီး DKBA လီၤဖးကဒီး ဖဲန့ၣ်လၢအကါန့ၣ် က့ၤအါထီၣ်ကဒီးလၢ PC တဒူၣ်ဒီး Peace Council တချုးဒံးလၢ DKBA က့ၤခါဘၣ်န့ၣ် သုးမုၢ်ဟဲန့ၣ်က့ၤလီၤဖးစၢၤ ဝံၤလီၤဒ်ဒီးလၢခဲခဲအံၤဒီး လၢခိၣ်နၢ်သ့ၣ်တဖၣ်န့ၣ် တၢ်ဆီၣ်လီၤသးဒ်န့ၣ်အဖီခိၣ်တအိၣ်ဘၣ်ဒီး တကပၤဒီးတကပၤ တဂၤလၢအဲၣ်ဒိးဒိၣ်စိဒီး KTLA ဒီး KNLA ဒီးကဲထီၣ်ကဒီး KNDO ဒီး KTLA ကဲထီၣ်ကဒီး တၢ်ဂ့ၢ်ဝဲအံၤအဖီခိၣ်န့ၣ် တုၤလၢကျဲတဖုဒီးတဖုဘၣ်ဂီၢ်ဖီၣ်ဒ့ဘၣ်ဒီး ဖဲလၢတၢ်ဘၣ်ဂ့ၤဂ့ၤ ပကွၢ်ဖဲဘိးဘံၣ်က့ၤခးတၢ်ပယီၤခါန့ၣ် ပမ့ၢ်တဲတၢ်ကတိၤလၢအလၢာ်န့ၣ် တဲတၢ်လိၤလိၤယဲနီၤ ပှၤလဲၤခးဘိးဘံၣ်န့ၣ် KNLA ပာ် အဝဲန့ၣ် BGF ပာ် PC ဒုးသ့ၣ်ညါဘၣ် ဘၣ်ဆၣ်သနာ်က့ဒီး လၢခံ အဝဲဒၣ်တၢ်အိၣ်သးဝဲအံၤန့ၣ် တဂ့ၤဘၣ်တဖျါဘၣ်တဂ့ၤဘၣ်ဒီး လၢခံဒီးပှၤကိာ်ဖိသနာ်က့န့ၣ် ဘိးဘံၣ်န့ၣ် အဝဲဟဲတၢ်အိၣ်ဖှိၣ်တဘျီဒံး အဝဲဟဲတၢ်အိၣ်ဖှိၣ်ဖဲသုးက့နွံန့ၣ် ခီဖျိလၢ လံာ်တပာ်နာ်က့တၢ်ဆီၣ်လီၤသးတအိၣ်ဘၣ်ဒီး တၢ်ကတိၤဖီခိၣ် တဲဝဲဒၣ်လၢ ဘိးဘံၣ်ဧၢ နကျဲကတၢၢ်မး နဟဲကွၢ်ထီၣ်အံၤ ပမဲာ်ဘၣ်မနုၤလဲၣ်နီၤ ပှၤလၢအတဲတၢ်န့ၣ် မ့ၢ်ဝဲဒၣ် KNLA သုးရူမဲခိၣ်ကျၢၢ် လၢခဲအံၤ Johnny န့ၣ် တဲဝဲဒ်န့ၣ် လၢတၢ်ဂ့ၢ်ဝဲန့ၣ်ဖီခိၣ်ဒီး နကဲပှၤမုၢ်ဆ့ၣ်မုၢ်ဂီၤန့ၣ် အိၣ်ဒီးသးတၢ်တူၢ်ဘၣ်လီၤ. ဖဲန့ၣ်ဆၢကတီၢ်ခါဒီး လၢခံဒီးအဝဲသ့ၣ်ဃုဝဲကျဲတဘၣ်လၢၤဘၣ်ဒီး အပှၤဘၣ်တၢ်မၤသံတဘျီ သုကထံၣ်လီၤဖဲလဲၤဃုအီၣ်တၢ်အီၣ်တၢ်အီဘုသ့ၣ်ဘုသး အဆၢကတီၢ်န့ၣ် ကဒဲဒဲမၤသံလိာ်သး ဖဲန့ၣ်သူၣ်ဆါသးဆါလိာ်သး ကတၢၢ်ကတၢၢ်ဒီး ခီဖျိလၢ ကူၣ်သ့ပီညါတလၢပှဲၤဘၣ် ထံရူၢ်ကီၢ်သဲးတၢ်လဲၤကျဲတထီၣ်ဘၣ် ဒီးတၢ်ထံၣ်လၢပှၤကလုာ်အဂီၢ်လၢအကလၢပှဲၤအီၤတအိၣ်ဘၣ်အဖီခိၣ်ဒီး ထဲဒၣ်လၢတၢ်ဂုၤဝဲဒၣ် စုကဝဲၤ လၢတၢ် ပကတဲတၢ်ပာ်ဂံၢ်ပာ်ဘါစုကဝဲၤလၢတၢ်ကတြီဆၢလိာ်သးဒီး တၢ်ခူဝဲၤအဂီၢ်ဒီး ကျဲအိၣ်ဝဲဒၣ်တဘိ လၢလဲၤက့ၤဝဲဒၣ်လၢ အဝဲဒၣ် က့ၤဝဲဒၣ်လၢပီၣ်တမူၤဖီလာ်အံၤမ့ၢ်နီၤ. တၢ်လၢကးအ့ပီၣ်တမူၤတဒုအံၤအီၤဒုန့ၣ် တၢ်တဒုအံၤလၢညါခါန့ၣ် အိၣ်လၢ ဖဲ 2013 ခါန့ၣ် ယလဲၤအိၣ်ဝဲလၢမၠဲၣ်ယံငူၤ ဖဲန့ၣ်ခါန့ၣ် အဟးနီၣ်ဒီးစဲးကဲးဖးဒိၣ်တခိၣ် အကွၢ်သံလီၤနီၤ. အဝဲပီၣ်တမူၤတဒု အဟးမၤအကလိၤဖဲန့ၣ် အိၣ်ဖဲန့ၣ်လဲၤဖဲခီတီၢ်ပူၤ နမ့ၢ်အိၣ်လၢဖးအါန့ၣ် ဟဲက့ၤနုာ်လီၤဖဲ အဝဲဒၣ်သကါစဲးယိၤခီၣ်ထံးဖဲန့ၣ် လၢညါန့ၣ် 2013 န့ၣ် ခံဖဲန့ၣ်ခါန့ၣ် အိၣ်ဒီး အဝဲဒၣ် ဖဲန့ၣ်ယလဲၤအိၣ်လၢသုးခိၣ်ပၢ်ခဲဟံၣ်မ့ၢ်နီၤ. အဝဲဖဲန့ၣ်ခါန့ၣ် ယကၤတၢ်ဘီယဲလီၤ ယကၤတပှဲၤခါန့ၣ် ပှဲၤန့ၣ်ယဆွံနၤ ဖဲန့ၣ်အိၣ်မနုၤ အိၣ်ဝဲခးစဲးယိၣ် ပှၤထိအကလိၤယိၣ် ဘၣ်အီၣ်သဲးသးလိၤ လၢခိၣ်နၢ်အကျါန့ၣ် အဝဲသ့ၣ်လၢအီၣ်သဲးသးလိၤတဝံၣ်အပၢ်လဲၤအီၣ်မ့ၤလၢအဝဲကမၤမိၢ်တပၤန့ၣ် ဒီးအီချံန့ၣ် လဲၤအီၣ်မ့ၤလၢကမၤမိၢ် နက့ၤဒီးချံတတးလီၤ. ဖဲန့ၣ်ခါန့ၣ် အဝဲလံလါသံ အဝဲကၠီ အဝဲကဲဝဲဒၣ် အဝဲဒၣ် အဝဲသီခါကီၢ်တီၢ်အလဲၤထီၣ်မ့ၢ်နီၤ တၢ်လၢပီၣ်တမူၤတဂၤအံၤ ဖဲန့ၣ်ခါန့ၣ် ကွၢ်လံလါမး ဟးဝံၣ်ဝဲဒီးယရၤမီၣ်ထးတခိၣ်စဲးဝဲသး ခဲလီၤဒီး အဝဲကမၤဘၣ်သးယဲလိၤလိၤဘၣ်လၢခံလီၤဒ်န့ၣ် အဝဲန့ၣ်မ့ၢ်တၢ်ကၠီၤဃာ်ဝဲဒၣ်ကိးကၠဲၣ်ခံလၢမီၤစိရိၤလၢအဝဲကဘၣ်ဃုာ်ဂဲၤဝဲကျဲတဖၣ်အံၤ ခီဖျိလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပပှၤကလုာ်ကညီဖိန့ၣ် တၢ်မ့ၢ်ဘၣ်ဒုးဝဲလၢစုကဝဲၤတၢ်ဒုးန့ၣ် ပှၤဒုးဝဲတညီဘၣ်. လၢပှၤဂဲၤဝဲလၢထံရူၢ်ကီၢ်သဲးဝဲအံၤအဖီခိၣ်န့ၣ် ကဲထီၣ်ဝဲတၢ်လီၤမုၢ်လီၤပြါဒီး တၢ်စံးတၢ်ကတိၤမ့ၢ်ဂ့ၤ တၢ်ဟးထီၣ်ဝဲဒၣ်တဖုဒီးတဖုအဖီခိၣ်မ့ၢ်ဂ့ၤ ကဲထီၣ်ဝဲကမျၢၢ်တၢ်သီၣ်လီၤဘှံးသးလီၤဘှါ ဒီးတုၤလၢကမျၢၢ်သ့ၣ်တဖၣ်သးလီၤဘှံးသးလီၤဘှါလၢနတၢ်ကဟုကယာ်ဖီလာ်လီၤဒ်န့ၣ် ပှၤလၢဆီၣ်တၢ်သ့ၣ်တဖၣ်န့ၣ် တွံၢ်ဝဲမ့ၢ်န့ၢ်လီၤဒ်န့ၣ် ကဲထီၣ်မီၤစိရိၤအပှၤဒ်န့ၣ်မ့ၢ်နီၤ. တၢ်ဂ့ၢ်ဝဲန့ၣ် တၢ်လီၤဖးန့ၣ် အိၣ်ထီၣ်လၢတၢ်ဂ့ၢ်ဝဲအဖီခိၣ်လီၤ. အဃိတၢ်န့ၣ် အိၣ်ဒံးဒီဒူၣ်ဒံးခဲန့ၣ် တစီၤသူၣ်စီၤသးဒံးဘၣ် ခိၣ်နၢ်သ့ၣ်တဖၣ်တဒူၣ်တဒူၣ် အဃိတၢ်န့ၣ် ပဝဲနာ်က့ ပအိၣ်လၢအကျါတသ့ဘၣ်ဒီး ပဘၣ်ဟးအိၣ်အံၤလၢထံချၢကီၢ်ချၢလၢလီၤနီၤ. ဘၣ်ဒီးဘၣ်ပာ်ပနီၣ်ညီပထံပကီၢ်လၢကီၢ်အမဲရကၤအံၤလီၤ. နက့ၤနာ်လီၤတိၢ်လီၤဆီဒံးဘၣ် ခီနာ်က့ သးကညီၤဘၣ်က့ၤပှၤလၢလဲၤခီဖျိဘၣ်တၢ်သ့ၣ်တဖၣ် ဒ်န့ၣ်အသိးစ့ၢ်ကီးလီၤ. ဖဲလၢပအိၣ်လၢဘၣ်ကီဘၣ်ခဲဒၢကဝီၤဆၢကတီၢ်ခါဒီး ပှၤလၢအအိၣ်လၢခူလၢဝ့ၢ်တခါဒီး တမ့ၢ်လၢကသ့ၣ်ညါဘၣ်ဘၣ် ဖဲန့ၣ်ခါဒီး တမ့ၢ်လၢကနၢ်ဟူဘၣ်ပပစီၣ်စ့ၢ်ကီးဘၣ်ဘၣ် ဖဲန့ၣ်ခါဒီး ပဘၣ်စံၣ်ပဘၣ်ဟး ပဘၣ် တနံၤကအီၣ်ဘၣ်အီၣ်ဘၣ်တနီၤနီၤ ဘၣ်သံဘၣ်ဟးဖျိး ဘၣ်တၢ်မၤတရီတပါ ဒီဒူၣ်နီၤ ဖဲလၢ 93, 94, 95, 96, 97, 98, စးထီၣ်ဖဲ 1998 ဖဲတၢ်ခီလီၤကီၢ်ဆၢန့ၣ် ပတဲ 95 န့ၣ် 95, 96, 97, 98, 99, 2000 တုၤလၢ 2001 ဘၢၣ်စၢၤ 2002 ဒၣ်လဲာ်န့ၣ် ဖဲန့ၣ် ပှၤကညီဖိလၢဘၣ်စံၣ်နုာ်လီၤလၢကီၢ်ကၠီၣ်တဲၣ်တဖၣ်န့ၣ် ဘၣ်ကီဘၣ်ခဲဒိၣ်မး ကညီဘၣ်ကီဘၣ်ခဲဒဲကဝီၤဘၣ်တနီၤနီၤန့ၣ် ဘၣ်တၢ်မၤသံ ပိာ်မုၣ်တဖၣ်ဘၣ်တၢ်မၤတရီတပါ လဲၤတူၢ်ငါဝၤဖီၣ်ဆူၣ် ဒီးပအီၣ်ဘၣ်အီဘၣ်ဒီးတဘၣ်ဂိၢ်ဘၣ်ဂီၢ် ဘုသံဘုသးလၢပှၤဟဲနီၤလီၤပှၤဒီး ခိၣ်နၢ်တနီၤနီၤလဲၤဃုအီၣ်ပၠးဒီး အဝဲန့ၣ်မ့ၢ်လီၤ ပှၤလၢမၤတၢ်လၢ အဝဲဒၣ် KRC Karen Revolution မ့ၢ်လၢ Karen အဝဲ refugee commander ဘၣ်န့ၣ် အသ့ၣ်ညါဝဲတၢ်ဂ့ၢ်ဝဲန့ၣ် ဒီးပဘၣ်အီၣ်ဝဲဘုသးလၢဃုန့ၣ် ပဘၣ်ပၢၢ်ဘၣ်ဖဲန့ၣ် ပအီၣ်ဘၣ်တၢ်ဒ်ဒီးပှၤမၤစၢၤဝဲ ပှၤမၤစၢၤဝဲန့ၣ် တမ့ၢ်ထဲလၢ အဝဲထံကီၢ်တဘ့ၣ် ထံကီၢ်အါဘ့ၣ်တၢ်ပာ်ဖှိၣ်မၤစၢၤစ့ ဒ်သိးပဟဲမၤတၢ်မၤလၢကီၢ်အမဲရကၤ ပဟ့ၣ်ထဲးသ့ၣ်တဖၣ်န့ၣ် ထံကီၢ်အါဘ့ၣ်အဘ့ၣ်ပာ်ဖှိၣ်စ့မၤစၢၤဒုးအီၣ်ဝဲတၢ်တဖၣ်န့ၣ် ဒီးပမ့ၢ်က့ၤကွၢ်ကဒါအံၤန့ၣ် ဖဲန့ၣ် ပပှၤကညီန့ၣ် လီၤပြ့လီၤပြါလီၤတူာ်လီၤကာ်ဖးဒိၣ်ညါနီၤ တတီၤဘၣ်တတီၤဘၣ်ဆၣ်သနာ်က့ ခိၣ်နၢ် မ့မ့ၢ်လၢခိၣ်နၢ်လၢအဖျိးစိဘၣ်န့ၣ် ဖျိးစိလီၤ လံလါလၢဟံၣ်တၢၤဃီတၢၤသ့ၣ်တဖၣ်န့ၣ် နကလဲၤဘၣ်သးတၢ်ပၢၢ်ဆၢမုၢ်နံၤမး ဟီတကွၢ်ဘိတမ့ၢ်ဘၣ် အိၣ်ဒီးတူၢ်အိၣ်ဒီးကါ အီၣ်ဝံၣ်အီၣ်ဆၢ အိၣ်ဒၣ်ကျိၤကျါလီၤ အဝဲသ့ၣ်န့ၣ် ဒီးတၢ်ဂ့ၢ်ဝဲန့ၣ် တုၤလၢခဲအံၤန့ၣ် တၢ်ပီၢ်ယၤသးတအိၣ်ဘၣ် အိၣ်ဒံးတနီၤဒံး ဒီးတကးဘၣ်မဲာ်ညါနီၤ ပှၤလၢခူလၢဝ့ၢ်နာ်က့ တမ့ၢ်လၢအကတူၢ်ဘၣ်ကနၢ်ပၢၢ်ဘၣ်ဝဲဘၣ် အဝဲသ့ၣ်အီၤဒီးတထံၣ်ထွဲဘၣ် တၢ်ကစီၣ်သ့ၣ်တဖၣ်တဃုဘၣ် ဖဲန့ၣ်အခါန့ၣ် အိၣ်ဒၣ်လၢ အဝဲဒၣ် အယိၣ်မံၤအသးမံၤကၢ်လီၤ ပယီၤတဲမးနီၤ အိၣ်ဒၣ်လၢနကွၢ်လီၤနဖးလီၤ နကနၢ်ဟူဝဲလၢ ကိးဂုာ်ဖျါဒ်တအိၣ်ဘၣ်. ဖဲန့ၣ်ဒီးတုၤလၢခဲခဲအံၤ စိၤသ့ၣ်တဖၣ်တၢ်လဲၤသးတတီၤဘၣ်တတီၤ ပှၤလၢဘၣ်တူၢ်ဘၣ်တၢ်ဒ်သိးလၢ 94, 95, 96, 97, 91 တနီၤန့ၣ်နီၤ ဟဲသုးလီၢ်သုးကျဲဘၣ်လံဒီး ကြၢးလၢဘၣ်သ့ၣ်နီၣ်က့ၤတၢ်အိၣ်မူတနီၤအံၤ ဟဲသုးဘၣ်ဒီးအိၣ်ဘၣ်က့ၤ ဒီးသနာ်က့ခဲဒီး ပှၤလၢခူလၢဝ့ၢ်တဖၣ်န့ၣ် ဟဲဖှီၣ်ထီၣ်ကဒါအသးမးနီၤ. မ့ၢ်တဲလၢတၢ်ကတိၤလၢလၢာ် တမ့ၢ်ဘၣ်သးတဲဆါဘၣ် လၢညါနအိၣ်ဒဲကဝီၤန့ၣ် ပှၤမၤခီစၢၣ်မတၤဒီး အိၣ်ဒၣ်ပဝဲ ပှၤဘၣ်ကီဘၣ်ခဲဖိကဒဲဒဲးမၤလၤကပီၤလီၤ. ပှၤမံၤဒိၣ်မံၤသၣ်တဟဲမၤဘူးနၤဘၣ်. ပှၤဃီသရၣ်ဃီမတၤလၢအမံၤဟူသၣ်ဖျါတဂၤမးတလဲၤမၤဘူးနၤဘၣ်. အိၣ်ဒၣ်ပှၤလၢလဲၤမၤကၠိမၤစၢၤ အိၣ်ဒၣ်ပကဒဲကဒဲခဲခဲလီၤဒ်န့ၣ် တၢ်သ့ၣ်တဖၣ်အံၤ ဂိၣ်လဲၤအခ့ၣ်လဲၣ်မ့ၢ်ယ့ၤ, ကဲဝဲဒၣ်တၢ်ဘၣ်ဆၢဘၣ်ကတီၢ်ဒီးမ့ၢ်ယ့ၤဒီး တၢ်အိၣ်သးဆၢကတီၢ်ခဲအံၤ တၢ်လၢဒုးဟူဖျါထီၣ်က့ၤတၢ်မးနီၤ တၢ်လၢနကလံၣ်ကလီန့ၣ် အတဘၢလၢၤဘၣ်. ဆၢမုၢ်မဆါတနံၤညါမးနီၤ အဃိတၢ်န့ၣ် တၢ်ခဲလၢာ်န့ၣ် ပဘၣ်နၢ်ပၢၢ်အီၤ လၢတၢ်ဂ့ၢ်ဝဲအကလုာ်ကလုာ်အဖီခိၣ်န့ၣ် တၢ်လၢပကြၢးသ့ၣ်ညါန့ၣ် မီၤစိရိၤကလုာ်ဒိၣ်စိသနူတဖုအံၤန့ၣ် တမ့ၢ်ပှၤလၢကလီကလး မ့ၢ်ပှၤတဖုလၢ အတၢ်ရဲၣ်တၢ်ကျဲၤဒိၣ်ဒိၣ်မုၢ်မုၢ် လၢတၢ်ကမၤလီၤမၢ်က့ၤဝဲဒၣ်ပကညီကလုာ်တကလုာ်အံၤ လၢအလီၤမၢ်ခဲလၢာ်လီၤ. လၢအပူၤကွံာ်ဒၣ်လဲာ်န့ၣ် အောင်ဆန်း အဖိမုၣ် စူၣ်ကံန့ၣ်တဲဝဲလီၤ. ကလုာ်ဒူၣ်အဂၤန့ၣ် မ့ၢ်ဘၣ်ပာ်ထီၣ်လၢတၢ်ပၢတၢ်ပြးခိၣ်နၢ်ပတီၢ်လၢအထီလၢထံကီၢ်ပတီၢ်န့ၣ်သ့, မ့မ့ၢ်ကညီကလုာ်န့ၣ် လ့ၤတက့ၤတဘၣ်ဟ့ၣ်အီၤခွဲးယာ်ဒံး, ဟ့ၣ်အီၤခွဲးယာ်ပတီၢ်တုၤဖဲကီၢ်စဲၣ်ပတီၢ်လီၤ. အဝဲသ့ၣ်န့ၣ် ထဲန့ၣ်ညါတၢ်ပာ်သူၣ်ပာ်သးလၢပဖီခိၣ် အဝဲန့ၣ်မးန့ၣ် ကဒဲဒဲးမၤလိာ်သးဖးအၢလံမးန့ၣ် အတၢ်သးကံၣ်လၢပကညီဖီခိၣ်အိၣ်ဒံး. အဃိတၢ်န့ၣ် ပရ့အီၤသ့လၢဘ့ၣ်ခိၣ်န့ၣ် လၢပသးဝံၤဘၣ်တိၢ်နီၣ်ဃာ်မးနီၤ, တမ့ၢ်လၢပဟံးပတၢ်ကမၣ်ဒီးကဲထီၣ်တၢ်ဒဲးဘးဒ်တမ့ၢ်ဘၣ်. သနာ်က့တၢ်အိၣ်သးအဖီခိၣ်မးနီၤ တၢ်မၤဒိးအိၣ်ဒီးတၢ်မၤကၢ်တသူဒိၣ်န့ၣ် တၢ်လၢပဘၣ်ဒုးဟ့ၣ်က့ၤ lesson နီၤ, ပညာပြန်ပေး ပယီၤတဲနီၤ ဒုးပတီၢ်ကဘၣ်အိၣ်ဒ်န့ၣ်မးနီၤ. OK ဒ်ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုထံၣ်သုနာ်တစိၢ်လၢ်လၢ် ကလဲၤတၢ်ဒီးသုကဖံးကမၤသုလၢအဂ့ၤကတၢၢ်န့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. ပဆၢလၢတၢ်ခဲလၢာ်န့ၣ် ကဘၣ်ဘျီးဘၣ်ဒါလီၤ. OK တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မးနီၤ, ဂီၤနံၤဟါနၤလၢခဲလၢာ်နီၤ.